Hello hello သမူသကိးဖိဒိၣ်ကၢ်လံ, ကိးဒံကိးဂၤနီၤ. မ့ၢ်သုအိၣ်ဆူၣ်အိၣ်ချ့ကစီဒီး အဲၣ်ဒိးတဲပျးသုတၢ်တမံၤ, အဝဲ ပှၤသးပှၢ်တဲဝဲဒၣ် အိၣ်မူဒ်ယံၤဒီးထံၣ်ဘၣ်တၢ်ဒ်အါနီၤ, အဃိန့ၣ်မ့ၢ်နီၢ်ကီၢ်လီၤနီၤ, တၢ်ခါဒုးတီတီလီၤနီၤ. အိၣ်မူဒ်ယံၤထံၣ်ဘၣ်တၢ်ဒ်အါန့ၣ် မတၤဒ်လဲၣ်န့ၣ် ကပာ်လီၤ ကွၢ်ပျးက့ၤသုနီၤ, ခိးကွၢ်ဒီးနီၤ. သုကွၢ်ဒီး သုမ့ၢ်အဲၣ်ဒိးမၤထံၣ်ကိး ပဲာ်ထံနီၤဖးတကိးနီၤ, comment တကိး, like တကိး share တကိးယါ, မ့ၢ်ဘၣ်တဘၣ်နီၤ, မ့ၢ်ဂ့ၤယါတဂ့ၤယါ, ဟ့ၣ်ထီၣ်တၢ်ထံၣ်ဒီးနီၤ တဂၤဒီးတဂၤ အမလေး မြတ်စွာဘုရား မြတ်စွာဘုရား ဘုရားသားတွေနော် လူပုဂ္ဂိုလ်တွေ ရိုက်နေတယ်။ ဘေးမှာ ထိုင်ကြည့်နေတဲ့ ကိုရင်ကြီးလား ဦးဇင်းကြီးလားတော့ မသိဘူး။ ဗဟုသုတ နည်းလိုက်တာ ပြုံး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 နဲ့ ဟိုမှာ လူပုဂ္ဂိုလ်က ဘုရားသားတော်တွေကို ရိုက်နေတာ ထိုင်ကြည့်နေတယ်ဗျာနော်။ အဲ့ဒီငမိုက်ရလည်း ဘုရားသားမှန်းမသိဘူး ကြည့်ရိုက်နေတယ်။ တံမြက်စည်းနဲ့ ဒီဗီဒီယိုကို မျှဝေပေးနော် share ပေးလိုက်။ ဟို အဲ့ဒီဒေသက ဆရာတော်တွေ သိနိုင်အောင် ရွာသူကြီးတွေ သိနိုင်အောင်နော် ဒီပုဂ္ သုကွၢ်မၤသးဒ်လဲၣ်နီၤ, သုတူၢ်ဘၣ်ဒ်လဲၣ် သုကွၢ်နီၤ, မ့ၢ်အဲၣ်ဒိးထံၣ်အါထီၣ်ခါဆူညါဒီး comment လီၤနီၤ, မ့ၢ်ထံၣ်ယကပာ်အါထီၣ်ကွၢ်န့ၢ်ဒီးသုနီၤ, ကဲလီၤနီၤ, ထံၣ်လိာ်သးဆူမဲာ်ညါတဘျီဒီး bye bye, bye bye, ယွၤဆိၣ်ဂ့ၤသုကိးဒံကိးဂၤ.